လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤန့ၣ် ပကလဲၤသကိးလၢသုးက့လွံၢ်တကပၤ ဒီးဖဲန့ၣ်န့ၣ်ဒီး ပနၢ်ဟူဘၣ်တၢ်ကစီၣ်မုာ်ပၢၢ်ထီၣ်ကဒီးလံ. အနီၢ်ကီၢ်န့ၣ်ဒီး တၢ်ကစီၣ်ပၢၢ်ထီၣ်န့ၣ် လၢမဟါလံ ဒီးတၢ်ဟူးတၢ်ဂဲၤန့ၣ်လၢအတဟါလံ. ဒီးဖဲမဟါတနံၤန့ၣ် ယဲဒၣ်န့ၣ် ယထံၣ်သယထံၣ်နီၤ လၢကညီတၢ်ကစီၣ်ကွဲးလီၤဝဲဒၣ်လၢပယီၤကျိာ် ယဲဃီယဖးပယီၤတဘၣ်ဘၣ်. အဃိသတးန့ၣ်ဒီး ယမၢပှၤမၤစၢၤယၤဒုးအိၣ်တဂၤနီၤ, အဝဲ သူၣ်အိၣ်သးအိၣ်ယၤကစီဒီ, မၤစၢၤယၤဝံၤကစီဒီ ဘၣ်ဆၣ်နာ်က့ဒီး အတၢ်လဲၤကျဲကျီၣ်ဒီးပယီၤတနီၤအဃိသတးဒီး ယဖးတဘၣ်ဘၣ်နီၤ. ဝံၤဘျီန့ၣ်ဒီး တဂီၤညါ ယလဲၤခွဲးတရူးဝဲဒၣ်လၢယပုၢ်သွံၣ်ပှဲၤ အဝဲတချ့လီၤ တဲဒၣ်နံၤတဲဒ်အံၤလီၤ. အဝဲတဲယၤရၣ်ဘၣ်နီတမံၤဘၣ်, တၢ်ကီတၢ်ခဲတအိၣ်ဘၣ်. ယအိၣ်ဃီၤတတဲာ်တတီၤလီၤ. အဝဲဆှၢဃီၤန့ၢ်ယၤသွၣ်ကလးနီၤ လၢအစုလီၢ်ဂ့ၤဂ့ၤဖိန့ၣ်, အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲပကိးလၢသွံၣ်ပှဲၤဒီးတနီၤနီၤန့ၣ်ဒီး လၢညါန့ၣ်ဒီး ယသ့ၣ်ညါအီၤန့ၣ် ပကိးအမံၤလၢမိၤဆိပျုၢ် အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ ဘၣ်စံးဘျုးဘၣ်ဒိၣ်မး. တၢ်ကစီၣ်တခါန့ၣ် အဝဲဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်န့ၣ်လီၤ. ကဲ တၢ်ကစီၣ်အခီၣ်ထံးခီၣ်ဘိခီန့ၣ်ဒီး အဝဲဟံးန့ၢ်ဝဲဒၣ်လၢ KIC, KIC န့ၣ် ဒ်သိးဒီးယတဲမုၢ်ကၢန့ၣ် အဝဲကွဲးလီၤဝဲဒၣ်လၢပယီၤကျိာ်, အဃိသတးဒီးန့ၣ် အဝဲကွဲးဝဲဒၣ်ဒ်အံၤ တၢ်ကစီၣ်အခိၣ်တီန့ၣ် မီထၣ် သုးမီၤစိရိၤအသုးကလၢၤအံၤ KNLA သုးက့လွံၢ် ဒီး KNLA သုးက့ဃု ထီၣ်မၤန့ၢ်ဝဲ ဒီးမၤန့ၢ်ဃုာ်ဝဲဒီးတၢ်စုကဝဲၤအခိၣ် 30 ဘျဲၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢတၢ်ဟူးတၢ်ဂဲၤတဘျီညါအံၤ မ့ၢ်ဝဲဒၣ် သုးက့လွံၢ်ဒီးသုးက့ဃု, သုးက့ဃုန့ၣ်ဒုးလီၤတံၢ်လီၤ, တမ့ၢ်ပှၤဂၤဘၣ်, မ့ၢ်ဝဲဒၣ်ပသုးခိၣ်မူဂ့ၤ အတၢ်ဟူးတၢ်ဂဲၤ လၢအဝဲဒၣ်လဲၤဟူးဂဲၤဝဲဒၣ်ဖဲဖဲန့ၣ်န့ၣ်လီၤ. ဒီးတၢ်မၤန့ၢ်ဝဲဒၣ် ပယီၤသုးကလၢၤမီထၣ်တဘျီညါအံၤန့ၣ် တဲဝဲဒၣ်လၢမၤန့ၢ်စ့ၢ်ကီးဝဲဒၣ် တၢ်စုကဝဲၤ အခိၣ် 30 ဘျဲၣ်န့ၣ်လီၤ. အဝဲအံၤန့ၣ် မ့ၢ်ကဒီးတၢ်သူၣ်မံသးမုာ် လၢပဝဲဒၣ် ပပှၤကလုာ်ပှၤကညီ အတၢ်ကစီၣ်တခါကဒီးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဒ်အံၤ, မုၢ်နံၤ 24 4 2024 KIC အတၢ်ကစီၣ်, ကညီဒီကလုာ်စၢဖှိၣ်ကရၢ KNU ဘျံးတဝဲၢ်ကီၢ်ရ့ၣ် KNLA သုးက့လွံၢ် တၢ်ပၢဟီၣ်ကဝီၤ ထံမိၢ်ပှၢ် တၢ်လီၢ်ဟီၣ်ကဝီၤ မီထၣ်သုးမီၤစိရိၤအသုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့လွံၢ် ဒီးဃုသုးပာ်ဖှိၣ်တဖၣ် ထီၣ်မၤန့ၢ်ဝဲလီၢ်ခံ မၤန့ၢ်ဝဲတၢ်စုကဝဲၤဒိၣ်ထီခဲလၢာ်အခိၣ် 30 ဘျဲၣ်န့ၣ်လီၤ. တၢ်လီၢ်တၢ်ကျဲန့ၣ်ဒီး တဲဝဲဒၣ်လၢမီထၣ်အဟီၣ်ကဝီၤ ဒီးမ့ၢ်ဝဲဒၣ်ပယီၤအသုးကလၢၤတဖျၢၣ် လၢသုးက့လွံၢ် ပာ်ဖှိၣ်ဝဲဒၣ်ဒီးသုးက့ဃု လၢတၢ်ဖံးသကိးလၢတၢ်မၤသကိးတဘျီညါအံၤ မၤန့ၢ်ဃုာ်ဝဲဒၣ်ဒီးပယီၤအတၢ်စုကဝဲၤသ့ၣ်တဖၣ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ, တဲဝဲသုးမီၤစိရိၤ အစခါအံၤန့ၣ် မ့ၢ်ဧါ သုးမီၤစိရိၤ ဝံသးစူၤ ယဖးတၢ်ခါကမၣ်, သုးမီၤစိရိၤ ခလရ 19 လၢအသုးကလၢၤ လၢအအိၣ်ဆီလီၤအသးဖဲ ထံမိၢ်ပှၢ်ဟီၣ်ကဝီၤ မီထၣ်သုးကလၢၤအံၤ ဖဲ 24 4 2024 ဂီၤခီ 9 နၣ်ရံၣ်အဆၢကတီၢ် KNLA သုးရ့ၣ် 27 ဒီး KNLA သုးရ့ၣ် 12 ဒီး PDF သုးပာ်ဖှိၣ်ထီၣ်မၤန့ၢ်ဝဲ မီထၣ်သုးကလၢၤ ဒီးဆှဲပျီကွံာ်ဝဲခဲလၢာ်စ့ၢ်ကီးန့ၣ်လီၤ. အဝဲအံၤန့ၣ် ပှၤလၢဟူးဂဲၤလၢတၢ်ဒုးတၢ်ယၤတဘျီညါအံၤန့ၣ် လၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဃီန့ၣ်ဒီး သုးရ့ၣ်ခံရ့ၣ် 27 ဃီန့ၣ်ဒုး ယဆိကမိၣ်သးမ့ၢ်ဝဲဒၣ်လၢသုးက့ဃုတကပၤ, သုးရ့ၣ် 12 ဃီန့ၣ်ဒီး လၢသုးက့လွံၢ်တကပၤ, ပာ်ဖှိၣ်ထီၣ်ဝဲဒၣ်သးဒီး PDF သ့ၣ်တဖၣ်တဲဝဲဒၣ်ဒ်န့ၣ် မၤန့ၢ်ဝဲဒၣ်ပယီၤသုးကလၢၤမီထၣ်အံၤ ဝံၤဘျီန့ၣ်ဒီး တဲဝဲဒၣ် မၤရှဲမၤပျီကွံာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, KNLA သုးရ့ၣ် 12 ဒီးသုးရ့ၣ် 27 သုးခိၣ်မူဂ့ၤ တဲဖျါထီၣ်ဝဲလၢ ပစးထီၣ်ဝဲတၢ်ထီၣ်ခးသုးမီၤစိရိၤသုးကလၢၤအံၤ ဖဲ 23 4 2024 ဟါခီအခါ, ဒီးပထီၣ်မၤန့ၢ်ဝဲဖဲ 24 4 2024 ဂီၤခီ 9 နၣ်ရံၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤလၢအပာ်ဖျါထီၣ်ဝဲဒၣ်ဒီး KIC အတၢ်ကစီၣ်န့ၣ် မ့ၢ်ဝဲဒၣ်ပသုးခိၣ်မူဂ့ၤ တဲဝဲဒၣ်သုဝဲန့ၣ် ဟူးဂဲၤဝဲဒၣ်သုးကလၢၤတဖျၢၣ်အံၤန့ၣ် လၢ 23 သီဟါခီလီၤလံ. 2023 သီဟါခီလီၤဝံၤဘျီဒီး တပျ့ၤဝဲဒၣ်ဘၣ်ဒီး တၢ်န့ၣ်ကဘၣ်သီတနၤကျၢၤညါ, ဖဲ 24 သီဂီၤခီ ခီပညီဖဲမဟါတနံၤ 9 နၣ်ရံၣ်န့ၣ်ဒီး မၤန့ၢ်ကွံာ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် ပှၤဘၣ်သူၣ်ဘၣ်သးမုာ်လီၤနီၤ. ဝံၤဘျီန့ၣ် တဲဝဲဒၣ် ဒီးသုးခိၣ်မူဂ့ၤ တဲအါထီၣ်ကဒီးဝဲ ကယဲၢ်မ့ၢ်သုးမီၤစိရိၤလၢအအိၣ်ဆီလီၤအသးလၢသုးက့လွံၢ်ဟီၣ်ကဝီၤပူၤ မၤတံာ်တာ်တၢ်သ့ၣ်တဖၣ် အသုးကလၢၤလၢအအိၣ်တ့ၢ်ဒံးတဖၣ် ဒ်သိးဒီးသုးက့ပှၤဘၣ်မူဘၣ်ဒါတၢ်နဲၣ်လီၤအိၣ်အသိး လၢတၢ်ကဘၣ်မၤရှဲပျီကွံာ် စကခ တၢ်လီၢ်တဖၣ် သးကဆဲးမၤထွဲတၢ်နဲၣ်လီၤ ဒီးရှဲပျီကွံာ်သုးမီၤစိရိၤတဖၣ် အတၢ်ကလုၢ်တၢ်နဲၣ်လီၤအသိး, ဒ်တၢ်ကလုၢ်တၢ်နဲၣ်လီၤအသိးလီၤ. အဝဲအံၤန့ၣ် သုးခိၣ်မူဂ့ၤပာ်ဖျါအါထီၣ်ကဒီးဝဲ, တဲဝဲဒၣ်လၢ ခီပညီန့ၣ်ဒီး အဝဲလဲၤလီၤမူဒါဖဲန့ၣ်န့ၣ်ဒုး ပမ့ၢ်ကိးလၢယိၤန့ၣ်ဒုး ကမ့ၢ်ဝဲဒၣ်လၢ เฉพาะกิจ က့လီၤ. ဒီးတၢ်လၢ เฉพาะกิจ န့ၣ် အခီပညီပှၤသ့ၣ်တဖၣ်န့ၣ် တအိၣ်လီၤတံၢ်လီၤဆဲးဘၣ်. ဖဲတၢ်လိၣ်အိၣ်ထီၣ်အလီၢ်န့ၣ် ပှၤသူအီၣ်ပှၤသ့ၣ်တဖၣ်အံၤလီၤ. အခီပညီတၢ်လိၣ်အိၣ်ထီၣ်လၢသုးက့လွံၢ်ဒီး ပှၤလဲၤပျၢ်လီၤ ပှၤသ့ၣ်တဖၣ်လၢသုးက့လွံၢ်လီၤ. တၢ်လိၣ်မ့ၢ်အိၣ်ထီၣ်လၢသုးက့မတၤဒ်လဲၣ်ဒီး ပှၤလဲၤပျၢ်လီၤဖဲန့ၣ်လီၤ. ပှၤသ့ၣ်တဖၣ်န့ၣ် เฉพาะกิจ လီၤ. အဃိသတးဒီးန့ၣ် သုးခိၣ်မူဂ့ၤတဲအါထီၣ်ကဒီးဝဲတဲဝဲဒၣ် ဒ်တၢ်ကလုၢ်နဲၣ်လီၤဝဲဒၣ်အသိး ပှၤဟ့ၣ်အီၤတၢ်စိတၢ်ကမီၤ ပှၤဟ့ၣ်အီၤမူဒါန့ၣ် တဲဝဲဒၣ်လၢသုးကလၢၤလၢအိၣ်လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် ကဘၣ်မၤပျီမၤရှဲကွံာ်ဝဲဒၣ်. ဒီးအဃိသတးဒီးန့ၣ်ဒီး လၢသုးက့လွံၢ်ဟီၣ်ကဝီၤတကပၤန့ၣ် ပယီၤသုးကလၢၤအိၣ်တ့ၢ်ဒံးပှဲၤဖျၢၣ်လဲၣ်ဒုးတဲတဘၣ်ဘၣ်. တဲဝဲဒၣ်လၢဒ်တၢ်နဲၣ်လီၤအသိးန့ၣ် အဝဲကမၤဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် သုးခိၣ်တဂၤလၢပနၢ်ဟူဘၣ် အတၢ်ဟူးတၢ်ဂဲၤန့ၣ် လၢတၢ်ကစီၣ်လၢအမုာ်ထီဘိလီၤ. စးထီၣ်လၢပထံၣ်သုးခိၣ်မူဂ့ၤ နုာ်လီၤဝဲဒၣ်လၢသုးက့လွံၢ်တကပၤန့ၣ် ပထံၣ်ဘၣ်လၢပယီၤသုးကလၢၤကၢကွံာ်သးတဘျီတဖျၢၣ် တဘျီတဖျၢၣ် တဘျီတဖျၢၣ် နီၢ်မ့တမ့ၢ်ကိးမုၢ်နံၤဒဲးဘၣ် ဘၣ်ဆၣ်သနာ်က့ အဝဲဒၣ်ပနၢ်ဟူဘၣ်တၢ်ကစီၣ်န့ၣ် ထီဘိထီဘိလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ပာ်ဖျါ လၢသုးခိၣ်မူဂ့ၤတကပၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်စးထီၣ်လၢ 1997 သုးမီၤစိရိၤအသုးကလၢၤ လၢအမ့ၢ်မီထးအသုးကလၢၤအံၤ စး မတၤဒ်လဲၣ် ခလရ 19 သုးရ့ၣ် ဟဲဆီလီၤဝဲလၢန့ၣ်လံၤလံၤလံ ထၢလီၤဝဲဒၣ် 1997 တုၤလၢခဲအံၤ သုးကလၢၤဝဲအံၤ အိၣ်ဝဲ 27 နံၣ်လံန့ၣ်လီၤ. မီထးသုးကလၢၤအံၤ သုးမီၤစိရိၤအပှၤအိၣ်ဝဲအဂၤ 40 ဘျဲၣ် ဒီးပှၤထီၣ်ခးအဝဲသ့ၣ်အခါ တနီၤသံ, တနီၤတၢ်ဖီၣ်သမူချုး, တနီၤဃ့ဝဲဆူယိၤကီၢ်တကပၤန့ၣ်လီၤ. ပှၤလၢအခီၣ်ချ့သ့ၣ်တဖၣ်န့ၣ်ဒုးစံးလီၤ. ဒီးတၢ် ပှၤလဲၤထီၣ်ယါနၤထူးထးထူးထးကလးဒုး တၢ်တမ့ၢ်ပှၤလဲၤဒုးအီၣ်နၤ, အဝဲဒၣ်ကိၣ်ပိာ်မိၣ် ပှၤလဲၤဒုးအီၣ်နၤတၢ်ဆၢထံတမ့ၢ် ပှၤလဲၤခးနၤတကျိၤဒီး အဃိသတးတၢ်မ့ၢ်ဘၣ်ဒီးသံဒုး အဝဲကပျံၤလီၤသးတၢ်ခီ လၢအခီၣ်ချ့သ့ၣ်တဖၣ်ဒီးစံၣ်ဖျိးတဲဝဲ လၢအတၢ်ဘူၣ်အၢသ့ၣ်တဖၣ်ဒီး ပှၤခးသံဝဲအီၤန့ၣ် မ့ၢ်လၢအတၢ်ဘူၣ်အၢတနီၤက့ၤ ဂ့ၤတနီၤက့ၤ ပှၤသ့ၣ်တဖၣ်န့ၣ် အဘၣ်ဒိ အဃိသတးဒီး အဝဲန့ၣ်ဒီး ပှၤလဲၤထီၣ်ယါကူးအီၤဖဲန့ၣ်န့ၣ် ပှၤနီၣ်ဂံၢ်န့ၣ်အိၣ်ဝဲဒၣ်ပှဲၤန့ၣ် ဒီးလၢတၢ်သံတၢ်ပှၢ် အနီၣ်ဂံၢ်နီၣ်ဒွးဃီန့ၣ် ဒုးတဘၣ်တၢ်ပာ်ဖျါဝဲဒၣ်ဘၣ်, တမံၤဂ့ၤတလၢ်ဂ့ၤ တဘၣ်တၢ်နီတမံၤဘၣ်. ပထံၣ်ဘၣ်လၢတၢ်ဂီၤသ့ၣ်တဖၣ်န့ၣ် ဟးထီၣ်ရးမး, လၢယတနၢ်ဟူနၢ်ပှ့ၤတၢ်ကစီၣ်နီတမံၤဘၣ်န့ၣ် ပှၤဆှၢန့ၢ်အအိၣ်လံ, ပှၤဆှၢန့ၢ်အအိၣ်လံ ယကွၢ်ဃီၤ ပှၤဂီၤဝဲအံၤမူဂ့ၤလီၤမုၢ်, အဃိသတးဒီးန့ၣ် ယသ့ၣ်ညါလံ, ကဘၣ်မ့ၢ်လၢသုးက့လွံၢ်တကပၤ တၢ်မ့ၢ်တၢ်ဃီန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်သးကလဲၣ် မုၢ်နံၤမုၢ်သီမတၤဒုလဲၣ် သုးကလၢၤအမံၤကလဲၣ် ယတသ့ၣ်ညါဘၣ်အဃိ ယတဲလီၤတဘၣ်ဘၣ်, ယအိၣ်ခိးအိၣ်ခိးက့ၤဝဲဒၣ်တၢ်ကစီၣ်လၢကပၢထီၣ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တဝီညါအံၤဒုးသ့ၣ်ညါဘၣ်လံ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်ဒ်န့ၣ်အသိး ဖဲ 24 သီ 2024 အနံၤအခါ KNLA သုးက့လွံၢ် ဒီးသုးပာ်ဖှိၣ်တဖၣ် ထီၣ်မၤန့ၢ်တ့ၢ်ဝဲသုးမီၤစိရိၤသုးကလၢၤ လၢအမ့ၢ် ထူလဲၣ်သုးကလၢၤစ့ၢ်ကီးလီၤ. ထူလဲၣ်သုးကလၢၤအံၤ ဆီလီၤအသးလၢသုးက့လွံၢ်ပူၤ ယံာ်ဝဲ 26 နံၣ်စ့ၢ်ကီးလီၤ. အဝဲန့ၣ်ဒီးမ့ၢ်ဝဲဒၣ်သုးကလၢၤ လၢဘၣ်တၢ်ထီၣ်မၤန့ၢ်ကွံာ်အီၤ ဖဲအပူၤကွံာ် လၢလါ January တဖျၢၣ်လံစ့ၢ်ကီးန့ၣ်လီၤ. မ့မ့ၢ်လၢတၢ်တဖျၢၣ်အံၤန့ၣ် တဲဝဲဒၣ် ပယီၤလဲၤအိၣ်လဲၤဆိးဝဲဒၣ်ဖဲန့ၣ်န့ၣ် 27 နံၣ်လံဒီး မ့မ့ၢ်မုၣ်ကနီၤဖိသၣ်ခွါဒီးထီၣ်ဖိန့ၢ်မးလံ ပှၤတဂၤ အဃိသတးဒီးန့ၣ်ဒီး အဝဲအံၤန့ၣ်ဒီး ပကတဲတ့ၢ်မးလၢဒုးအိၣ်ပှဲၤန့ၢ်ဘၣ်လံ. ဒုးအိၣ်ဖှဲးန့ၢ်ဘၣ်လံ အဆၢကတီၢ်ဘၣ်လံလၢကဘၣ်သုးလီၢ်သုးကျဲလီၤ ပှၤသ့ၣ်တဖၣ်န့ၣ် က့ၤလီၤအိၣ်ဃံးလၢဝ့ၢ်ပူၤန့ၣ် လၢပတၢ်လီၢ်ပတၢ်ကျဲဒီး ပကအံးထွဲကွၢ်ထွဲ ပကပၢဆှၢက့ၤဒၣ်ပဝဲ ဟဲမၤဆူၣ်ဟဲမၤဘံဘူလိာ်သးတဂ့ၤ. အဝဲန့ၣ်ယဆိကမိၣ်သး မ့မ့ၢ်ပှၤလၢအိၣ်ဒီးတၢ်ဒိသူၣ်ဒိသးန့ၣ်ဒုး အဝဲန့ၣ်ကမ့ၢ်တၢ်လၢအဂ့ၤကတၢၢ်လီၤ. တမံၤဂ့ၤတလါဂ့ၤခီန့ၣ်ဒီး ယဆိကမိၣ်သးလၢတၢ်လၢပယီၤန့ၣ်ဒုးပယီၤလီၤ. အဝဲတမ့ၢ်လၢကဟ့ၣ်အဃၣ်ထဲန့ၣ်တၢ်ဘၣ်. အဝဲအံၤမ့ၢ်ဝဲဒၣ်လၢ KIC ကွဲးဃာ်ဝဲဒၣ်လၢ ပယီၤကျိာ် ဒီးအဝဲဒၣ် သွံၣ်ပှဲၤ မိၤဆိပျုၢ် ဒုးကဲထီၣ်န့ၢ်ကယၤလၢပှၤကညီအကျိာ်န့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ် အဝဲဒၣ်လၢတနီသရံၣ် Time သနာ်က့န့ၣ် အဝဲကွဲးလီၤဝဲဒၣ်စ့ၢ်ကီး, ကွဲးလီၤဝဲဒၣ်လၢပယီၤကျိာ်စ့ၢ်ကီးလီၤ. အကွဲးဝဲဒၣ်ဒုးလီၤဆီဒုးလီၤဆီဘၣ်ယၤ အိၣ်ဒိၣ်ခိၣ်ဒိၣ်ဆံး ပိာ်ထံပိာ်မီ လၢပှၤလၢအကွဲးန့ၢ်ယၤသ့ၣ်တဖၣ်န့ၣ် ကွဲးဃုာ်ဒုးကွဲးဃုာ်ဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် ဖျါဘၣ်ယၤ အဝဲကွဲးဝဲဒၣ်တမျိုးတစဲးဖိနၤ နီၢ်ခိးနီၢ် ယကဃုကွၢ်အတၢ်န့ၣ် လီၤဆီန့ၣ်အိၣ်ဝဲဒၣ်ဒ်လဲၣ်. နီၢ်ခိးနီၢ် တဲဝဲဒၣ်ဒ်အံၤ လၢတၢ်ဒုးကဲထီၣ်ဒိၣ်ဒိၣ် ဝံသးစူၤ အဝဲဒၣ် The Tanintharyi Time န့ၣ် ကွဲးလီၤဝဲဒၣ်ဖဲမဟါတနံၤစ့ၢ်ကီး ယကဟံးန့ၢ်နီတကုာ်ဖိတဲဝဲဒၣ် လၢတၢ်ဒုးကကဲထီၣ်ဒိၣ်ဒိၣ်မုၢ်မုၢ်တအိၣ်ဘၣ် မ့ၢ်ဖဲအကြၢးလီၤ. ပယီၤသုးမီၤစိရိၤ လၢအဒုးဆှၢပှၤဒုးတအိၣ်ဘၣ် ပျံၤပှၤအဃိ တခးဆၢပှၤ ဒီးထွးထီၣ်ဃံးဝဲဒၣ်န့ၣ်လီၤ. စးထီၣ်ဖဲမဟါ ဒီးတနံၤအံၤသနာ်က့ ဃံးဝဲဒၣ်န့ၣ်လီၤ. အဝဲန့ၣ်လၢ Tanintharyi Time တကပၤ ကွဲးလီၤဝဲဒၣ်ဒ်န့ၣ်, ဒီးလၢ KIC ခီန့ၣ် တၢ်တခါအံၤကွဲးဝဲဒၣ်တပာ်ဘၣ် အဃိတၢ်လၢယတယာ်တဘၣ်ဘၣ်. မ့မ့ၢ်ဘၣ်ဖုးဒ်သိးဒီး Tanintharyi ကွဲးဝဲဒၣ်န့ၣ်ဒုး ယကနၣ်လၢတၢ်လီၤနံၤဘၣ်ယၤခီ ပျံၤတၢ်ဒီးတဲဝဲဒၣ် ပျံၤတၢ်အဃိသတးဒီး တၢ်ဒုးဒုးအကဲထီၣ်ဒိၣ်ဒိၣ်မုၢ်မုၢ်တအိၣ်ဘၣ်တဲဝဲ, ခီဖျိလၢပယီၤတၢ်ပျံၤဘၣ်စၢၤတၢ်လၢသုးကလၢၤပူၤ ကနိးကစၢၢ်ဘၣ်ရ့ရ့ရ့လံဒီး မူဂ့ၤမူဂ့ၤဒီးပှၤလဲၤထီၣ်ထံၣ် တဲဝဲဒၣ်ပစံးလိာ်သုဘၣ်, ထွးထီၣ်ဝဲတဲဒၣ်ဃ့ထွးထီၣ်ကွံာ်ဝဲဒၣ် လၢမဟါတနံၤ တုၤလၢခါအံၤတဲဝဲဒၣ် ဃ့ဝဲဒၣ်န့ၣ်လီၤ. တမံၤဂ့ၤတလါဂ့ၤဒီး အဝဲန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်အမံၤအမံၤ, ဘၣ်ဆၣ်သနာ်က့ဒီး တဘၣ်တၢ်နီတမံၤဘၣ် တၢ်လၢအရ့ဒိၣ်ကတၢၢ်န့ၣ်ဒီး ပပှၤမၤန့ၢ်ကွံာ်ဝဲဒၣ်လံ. အဝဲန့ၣ်ဒီးမ့ၢ်ဝဲဒၣ်လၢသုးက့လွံၢ်တကပၤ အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါ တံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.